လၢအပူၤကွံာ်န့ၣ် ပပှၤကညီတၢ်လီၢ်တၢ်ကျဲတဘျုးတီၤန့ၣ် အဝဲကဆီမံၤအိၣ်, နာ်က့ခီဖျိလၢပတကတဲာ်ကတီၤဘၣ် ပတအံးထွဲကွၢ်ထွဲဘၣ်အဃိန့ၣ် ကဆီမံၤန့ၣ် လီၤမၢ်ကွံာ်ဝဲ, ဒီးခဲခဲအံၤန့ၣ် ပတၢ်လီၢ်လၢအအိၣ်တီၢ်က့ၤဖဲခွံခိၣ်န့ၣ် ပကဆီမံၤအိၣ်ဒံး, အဃိန့ၣ် ပမ့ၢ်တကတဲာ်ကတီၤန့ၣ် ကဆီမံၤသ့ၣ်တဖၣ်ကလီၤမၢ်ကွံာ်ဝဲလီၤ. ခွံခိၣ်ပျံၤကွီၤန့ၣ် မ့ၢ်ဝဲဒၣ်ပျဲပူၤတၢ်မံၤလၢ်ဆၣ်ဖိကီၢ်ဖိပျံၤကွီၤသ့ၣ်ပှၢ်တဘ့ၣ်မ့ၢ်နီၤ. ဒီးသ့ၣ်ပှၢ်တဘ့ၣ်အံၤန့ၣ် အရ့ဒိၣ်ဝဲ မ့ၢ်လၢပအိၣ်ဒီးတၢ်မံၤလၢ်ဆၣ်ဖိကီၢ်ဖိလၢအဒိၣ်, ဒ်သိးအဝဲဘီၣ်သိၣ် ဒ်သိးကဆီမံၤသ့ၣ်တဖၣ်, ဒီးခံခါတခါန့ၣ် မ့ၢ်စ့ၢ်ကီးဝဲဒၣ် ပပှၤကညီတၢ်စံၣ်စိၤတဲစိၤအလီၢ်, ဒီးမ့ၢ်စ့ၢ်ကီးသ့ၣ်ပှၢ်တဘ့ၣ်လၢအအိၣ်ဒီးသ့ၣ်ပှၢ်လၢထူလံၤလၢအဃံလၤသ့ၣ်တဖၣ်မ့ၢ်. ခွံခိၣ်ပှၢ်တဘ့ၣ်အံၤဟီဒ်န့ၣ် ဝဲပပၢ်အရ့ဒိၣ်ကတၢၢ်န့ၣ် ကဆီမံၤလီၤ. ဘၣ်မနုၤလဲၣ်န့ၣ် လၢအဝဲပကီၢ်သူလ့ၤအပူၤန့ၣ် တၢ်လီၢ်လၢကဆီမံၤအိၣ်တီၢ်က့ၤန့ၣ် တအိၣ်အါလၢၤဘၣ်, လၢကလံၤစိးတပၤန့ၣ် တအိၣ်လၢၤဘၣ်, အိၣ်က့ၤလီၤလၢကလံၤထံးတပၤလီၤ. ဒီးလၢခွံခိၣ်ပှၢ်တဘ့ၣ်အံၤန့ၣ် ပပၢ်လၢကဆီမံၤအိၣ်အါကတၢၢ်အလီၢ်တတီၤမ့ၢ်. ဒီးလၢပှၢ်တဘ့ၣ်အပူၤန့ၣ် ဆၣ်ဖိကီၢ်ဖိလၢအဂၤမနုၤအိၣ်ဒံးဒ်လဲၣ်န့ၣ် အဝဲန့ၣ် ဘီၣ်သိၣ်လၢအိၣ်က့ၤနီၤ အဝဲအိၣ်ဒီဒူၣ်ဒံးတၢ်ဖိတၢ်လံၤလၢအဂၤသ့ၣ်တဖၣ်န့ၣ်, အဃိန့ၣ် ကတဲပျးနၤအိၣ်ပှဲၤခါလဲၣ်နီၤ, ဒ်သိးယဃုသ့ၣ်ညါန့ၣ်, နီၣ်ဂံၢ်တၢတခါန့ၣ် ဘီၣ်သိၣ်နီၤ, အဂၤတခါန့ၣ် ခံခါတခါန့ၣ် ခ့စံပိၢ်နာ်က့အိၣ်က့ၤ, ခ့စံပိၢ်န့ၣ် အဝဲအိၣ်နီၤ, ဒီးအဂၤတခါန့ၣ် ကိးဝဲဒၣ်လၢခ့ကစၢၢ်နီၤ အိၣ်က့ၤ ခ့ဘှ့မတၤနီၤ, အိၣ်က့ၤလၢပှၢ်ဖးဒိၣ်တဘ့ၣ်အပူၤန့ၣ်နီၤ, အဝဲထွံၣ်မံၤနာ်က့အိၣ်က့ၤ, အဝဲဟီဒုးတဲပျးနၤဘၣ်ဃးလၢဆၣ်ဖိကီၢ်ဖိလၢအဒုးအီၣ်နုၢ်မ့ၢ်နီၤ, ထိၣ်ဆီနာ်က့အိၣ်က့ၤ အဝဲမၤသးဒ်သိးဒီးသၣ်မံညီၤလီၤနီၤ, သၣ်မံညီၤ ယိယိဒ်သိးသၣ်မံညီၤမံၤန့ၣ်အိၣ်က့ၤ, ဒီးတၤသူအိၣ်က့ၤ, တၤသူဒုးအိၣ်အါမးနီၤ, တၤဃီၤအိၣ်အါမးနီၤ, တၤဃီၤအိၣ်ဒီဒူၣ်လီၤ. ဖဲတၢ်လီၢ်တခါအံၤအပူၤန့ၣ် ထိၣ်တိၢ်တကလုာ်အံၤအိၣ်က့ၤနီၤ, တၢ်တကလုာ်အံၤ တၤဟိနီၤ, တၤဟိအိၣ်က့ၤ, သူအိၣ်ဒီဒူၣ်လီၤနီၤ. အဝဲပှၤလဲၤခးအီၤတန့ၢ်ဘၣ်, တၢ်ဖိတၢ်လံၤတဖၣ်အံၤ, ဝံၤအိၣ်နီၤ, ဝံၤဖိခီဖိအိၣ်က့ၤ, ယိၤဟီၣ်အိၣ်နီၤ. အဂၤတခါန့ၣ် 15 ခါတခါန့ၣ် ဘါအိၣ်ယံၤနီၤ. အဝဲဆူၣ်မၤသးဒ်သိးသူလီၤနာ်က့ ဆံးန့ၣ်မ့ၢ်သူမးနီၤ. ဘျီန့ၣ်ဘျါအိၣ်တဘျုးကလုာ်နီၤ. မ့ၢ်ဘျီန့ၣ် ဘျါကၢ်နါအိၣ်ယံၤနီၤ. 17 ခါလံနီၤ. ယုၢ်တကလုာ်အိၣ်ယံၤနီၤ, ယုၢ်သူၣ်မဲနီၤ. ဘျီန့ၣ် ယုၢ်တခါအံၤနာ်က့အိၣ်ယံၤ ကိးလၢယုၢ်လီၤနီၤ. အဂၤတခါန့ၣ် ယုၢ်ဝါဟၢဖၢဒုးအိၣ်ဒီဒူၣ်လီၤနီၤ. ယုၢ်ဝါဟၢဖၢဒုးအိၣ်တၢ်လီၢ်တကုၤလီၤ. နလၢပှၢ်တဘ့ၣ်အိၣ်ယံၤ နါသံယုၢ်နီၤ, အိၣ်ယံၤ နါသံယုၢ်ဆံးလီၤနီၤ. ယုၢ်သမီၣ် ယုၢ်တခါအံၤနာ်က့အိၣ်ယံၤ. ပဒဲန့ၣ်တအိၣ်အါဘၣ်နာ်က့ အိၣ်ဒုးအိၣ်ယံၤနီၤ, အလီၢ်အိၣ်, အ့ၣ်ဆါအလီၢ်အိၣ် တထံၣ်အမိၢ်ပှၢ်အါဘၣ်. ပျ့ၤန့ၣ်အိၣ်ယံၤနီၤ, ပျ့ၤန့ၣ်အိၣ် တကလုာ်ခံကလုာ်ညါနီၤ, ပျံၤသူအိၣ် ပျံၤသူပျံၤဘီနာ်က့အိၣ်ယံၤလီၤနီၤ, ပျံၤဘီ အဝဲဒၣ် ယုၢ်တခါဟီဒုးပှၤတဲလၢအိၣ်ယံၤ ယဲတထံၣ်ဘၣ်နီတဘျီဘၣ်နီၤ. လံလူၢ်ဒုးအိၣ်ဒီဒူၣ်လီၤနီၤ. လံလူၢ်, နိၣ်ဃဲနာ်က့အိၣ်ယံၤလီၤနီၤ, နိၣ်ဃဲ အဝဲအံၤ လံာ်, လံာ်တကလုာ်အိၣ်နီၤ, ပှၤတနီၤကိးလၢလံာ်ပအီ, ပှၤတနီၤကိးလၢလံာ်ပြူးအိၣ်ယံၤနီၤ, လံာ်န့ၣ်အိၣ်တဘျုးကလုာ်ညါ, လံာ်ဘီနာ်က့အိၣ်ယံၤနီၤ, လံာ်ဂီၤသးကိးဝဲဒၣ်အိၣ်ယံၤ, လံာ်ဂီၤနိၣ်နာ်က့အိၣ်ယ့ၤနီၤ. လံာ်ဂီၤနိၣ် မ့ၢ်ဝံၤဘျီန့ၣ် အဂၤတခါ 10 အိၣ်ယ့ၤနီၤ. အဝဲတၢ်ဖိညီနီၤ 10 အိၣ်ယ့ၤ. တၢ်အုးအိၣ်ယ့ၤနီၤ, တၢ်အုးဒုးအိၣ်တဘျုးကလုာ်နီၤ. တၢ်အုးအိၣ်ယ့ၤ လၢခွံခိၣ်ပှၢ်န့ၣ်, ဖျံအိၣ်နီၤ, ခွံတူဝဲၢ်တူ ပယီၤကိးဝဲဒၣ် အိၣ် ခ့ယုၢ်ယုၢ်ခ့ပျီၤအိၣ်ယ့ၤနီၤ, လၢခွံခိၣ်ပျဲပူၤ ဆၣ်ဖိကီၢ်ဖိပျံၤကွီၤအပူၤန့ၣ်နီၤ. ဒီးထိၣ်တိၢ်အိၣ်, ထိၣ်ဆီအိၣ်နီၤ, ထိၣ်တိၢ်အိၣ်, အဝဲဟီဒုးထိၣ်တိၢ်, အဝဲအံၤန့ၣ် တၢ်အုးယုၢ်, တၢ်အုးယုၢ်ပကိးဝဲနီၤ, ပတနီၤကိးဝဲဒၣ်လၢတၢ်အုးယုၢ်ဝ့ၢ်အိၣ်နီၤ, အဝဲတၢ်အုးထွံၣ်အိၣ်ယ့ၤနီၤ, တၢ်အုးထွံၣ် အဝဲဟီ တယုၢ်ပှၢ် ကယုၢ်ပှၢ်နီၤ အိၣ်, ကယုၢ်ပှၢ်ဒ်သိးတၢ်အုးလီၤနီၤ, တၢ်အုးတခါနာ်က့အိၣ်ယ့ၤနီၤ, တၢ်အုးအိၣ်အကလုာ်ကလုာ်လီၤ. ကဆီမံၤဒုး ဖဲမုၢ်ကအိၣ်န့ၣ် ဒ်သိးပှၤတဲန့ၣ် အိၣ်ဒီဒူၣ်လီၤနီၤ, ကဆီမံၤအိၣ်အါကတၢၢ် သ့ၣ်ပှၢ်တဘ့ၣ်အံၤ, ထိၣ်မံၤနီၤ, ထိၣ်ဖးန့ၣ် အိၣ်နီၤ, ထိၣ်မံၤ သီဝဲၢ်အိၣ်ဒီဒူၣ်, အဝဲအိၣ်လၢအကယၤ, ထိၣ်မံၤလဲလဲ, တၢ်ဘီနၢၤနီၤ, ဘီနၢၤအိၣ်ဒီဒူၣ်, အိၣ်လၢဘူးထီၣ်လၢအကယၤယၤဒၣ်နီၤ, တၢ်ဖးအိၣ်ယ့ၤ တၢ်မ့ၢ်ပှၤအိၣ်မုာ်လၢတၢ်ဘံခိၣ်ပာ်လိၤယါန့ၣ် တၢ်ဝါနၢ်တၢ်ဖိညီနီၤ, အဝဲအံၤ တၢ်ဝါနၢ်အိၣ်ယ့ၤနီၤ. နီၣ်ဂံၢ် 49 ခါတခါန့ၣ် သူခီၣ်ဒ့တၢ်ဖိညီတကလုာ်ယ့ၤလီၤ အိၣ်ယ့ၤ, ဒီးတၢ်ကွ့နါအိၣ်ယ့ၤနီၤ, တၢ်ဖိညီတကလုာ်ယ့ၤလီၤ. တၢ်သွီအိၣ်ဒီဒူၣ်လီၤနီၤ, ပှၤခးအီၤတန့ၢ်ဘၣ်. ပှၤလဲၤဃုခးအီၤတၢ်တန့ၢ်ဘၣ်မးနီၤ, လၢပျံၤကီၤဝဲပူၤန့ၣ် ခီအိၣ်, အဝဲ ပှၤလဲၤဟးနါစိၤတန့ၢ်ဘၣ်နီၤ, တခိၣ်အိၣ်တဘျုးကလုာ်ညါနီၤ, တခိၣ်ပြူၣ်အိၣ်ယ့ၤ, တခိၣ်ဃၣ်အိၣ်ယ့ၤနီၤ, ကိးဝဲဒၣ် အဝဲ ဘီကီၢ်အိၣ်ယ့ၤနီၤ, ဘီကီၢ်န့ၣ် အ့ၣ်ခါကနၤလီၤနီၤ. အဝဲတၢ်ဟိစဘံတကလုာ်အိၣ်ယ့ၤနီၤ, ပှၤတနီၤကိးဝဲတၢ်ဟိသူမးနီၤ, အဝဲသူဒီဒုအိၣ်ယ့ၤနီၤ, တၢ်ဟိတကလုာ် အဃိန့ၣ် မ့ၢ်ဝဲဒၣ်ပျံၤကွီၤတဘ့ၣ်လၢလုၢ်ဒိၣ်ပှ့ၤဒိၣ်နီၤ, တခူဘီအိၣ်ယ့ၤနီၤ, လၢအဝဲဒၣ် ပျံၤကွီၤတဘ့ၣ်အပူၤန့ၣ်, အဃိန့ၣ် ဆၣ်ဖိကီၢ်ဖိအိၣ်ဒီဒူၣ်ညါ, ယတဲပျးနၤ ခဲကဲဟီန့ၣ် ဘၣ်ဃးလၢဆၣ်ဖိကီၢ်ဖိလၢအဒုးအီၣ်နုၢ်သ့ၣ်တဖၣ်မးနီၤ, လၢပျံၤကွီၤတဘ့ၣ်အပူၤန့ၣ် အိၣ်ဒီဒူၣ်လီၤနီၤ, လၢဃံလၤဂ့ၤမး နကွၢ်ဘၣ်မးနီၤ, အဝဲယဒိတၢ်ဂီၤမူ background န့ၣ် ဖျါဂ့ၤမးနီၤ, အဃိန့ၣ် အဝဲကတဲပျးဘၣ်ယနၤပှဲၤအံၤနီၤ.